နၤဂ့ၤ နၤလၢအဂ့ၤ တံၤဖိသကိးဖိ ပှၤလၢအကွၢ်ယတၢ်ကစီၣ် ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တနၤညါအံၤ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတစဲး လၢယဟံးန့ၢ်ကဒီးဝဲဒၣ်လၢ No Shan State အတၢ်ကစီၣ် တၢ်ကစီၣ်တခါအံၤန့ၣ် No Shan State ကွဲးလီၤဝဲဒၣ်ဘၣ်ဃးဒီးတၢ်ကစီၣ်ပိာ်ထွဲ လၢအပူၤကွံာ်န့ၣ်ဒီး ယဟံးန့ၢ်ဝဲဒၣ်လၢ Manager Online ယတဲဂုာ်တံၤသကိးသ့ၣ်တဖၣ်တဘျီလံ. ဖဲန့ၣ်န့ၣ် Manager Online ကွဲးဝဲဒၣ်လၢတဲဝဲဒၣ် တရူးအပဒိၣ်သ့ၣ်တဖၣ်န့ၣ်ဒီး ကွဲမုာ်ဝဲဒၣ်ကခ့ၣ် အခိၣ်အနၢ်သ့ၣ်တဖၣ် လၢကလဲၤအိၣ်ဖှိၣ်ဝဲဒၣ်လၢတရူးအကီၢ်န့ၣ်လီၤ. တၢ်တဝီန့ၣ်ဒီး ယအိၣ်ဒီးတၢ်ဘၣ်ယိၣ်ဘၣ်ဘီ ယဘၣ်ယိၣ်လၢ အဝဲဒၣ်ကခ့ၣ်မ့ၢ်လဲၤအိၣ်ဖှိၣ်ဘျီန့ၣ် မ့ၢ်တရူးန့ၣ် မ့ၢ်ကကျ့ၤမုာ်ဝဲဒၣ်ကခ့ၣ်အနၢ်ကကလဲၣ် ယဘၣ်ယိၣ်လၢကခ့ၣ်န့ၣ် အဝဲတခးလီၤသးဒီးပယီၤလၢၤဘၣ်သ့ၣ်သ့ၣ်ဧါကကန့ၣ်မး. အဃိသတးဒီးန့ၣ်ဒီး ယအိၣ်ဒီးတၢ်ဘၣ်ယိၣ်ကန့ၣ် အဃိန့ၣ် တၢ်တနံၤညါအံၤခီန့ၣ်ဒီး No Shan State ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ပိာ်ထွဲထီၣ်ဝဲဒၣ်အသး ကွဲးဝဲဒၣ်တထီဘၣ် ကွဲးလီၤဝဲဒၣ်ဖဲတၢ်တနံၤညါအံၤ ဖဲ 13 12 2024 န့ၣ်လီၤ. အဝဲကွဲးဝဲဒၣ်အတၢ်ကစီၣ်ခိၣ်တီတအိၣ်ဘၣ်. အဝဲကွဲးဃာ်ဝဲဒၣ်လၢယိၤကျိာ် ယကယကဖးဆိလၢယိၤကျိာ် တဲဝဲဒၣ် หลังจากตัวแทนกองทัพคะฉิ่น KIA KIO ได้เดินทางไปเจรจากับเจ้าหน้าที่จีน ในเรื่องการสู้รบกับทหารพม่า และเหตุการณ์ต่างๆ ในรัฐคะฉิ่น ในช่วงเช้าของวันนี้ ทางการจีนได้เปิดด่านชายแดนเมืองไลจา พื้นที่ติดชายแดนจีนเรียบร้อยแล้ว หลังจากจีนปิดด่านมาร่วม 3 เดือน အဝဲန့ၣ်ကွဲးဝဲဒၣ်လၢယိၤကျိာ်ကကန့ၣ် တဲဝဲဒၣ်လၢ ကခ့ၣ်အခၢၣ်စး လၢအသုဝဲသ့ၣ်တဖၣ်လဲၤထံၣ်လိာ်သးဒီးတရူး လၢတရူးကီၢ် လဲၤတၢၣ်ပီၣ်တၢၣ်ပီသကိးတၢ်ဂ့ၢ်တၢ်ကျိၤန့ၣ် ဘၣ်ဃးဒီးတၢ်ဒုးတၢ်ယၤ လၢကခ့ၣ်ခးလီၤဝဲဒၣ်အသးဒီးပယီၤသုးသ့ၣ်တဖၣ် ဝံၤဘျီန့ၣ်ဒီးတၢ်ဂ့ၢ်အကလုာ်ကလုာ်သ့ၣ်တဖၣ်လၢအဂုၤအဂၤသ့ၣ်တဖၣ် ဟဲက့ၤဝံၤအလီၢ်ခံန့ၣ် No Shan State တဲဝဲဒၣ်လၢပှၢ် တဂီၤညါအံၤ အခီပညီဖဲ 13 12 2024 န့ၣ် တရူးအိးထီၣ်ဝဲဒၣ် ပဲတြီ တၢ်မၤလဲၤမၤကၤအပဲတြီတခါ လၢအဝဲပံးဃာ်ဝဲဒၣ်လၢ ကခ့ၣ်ခးလိာ်သးဒီးပယီၤန့ၣ် တဲဝဲဒၣ် ပဲတြီတခါန့ၣ် ကိးဝဲဒၣ်မံၤလၢ Laiza တဂီၤညါအံၤ တဲဝဲဒၣ်တရူးအိးထီၣ်ပဲတြီတခါန့ၣ်လံ တဲဝဲဒၣ်ကကန့ၣ် တဲဝဲဒၣ်လၢတရူးပံးဃာ်ဝဲဒၣ်န့ၣ် ကအိၣ် 3 လါညါ တဲဝဲ ဝံၤဘျီန့ၣ်ဒီးကွဲးကဒီးဝဲဒၣ်ကကအံၤ တဲဝဲဒၣ် เพราะเหตุการต่อสู้รบกันระหว่างกองทัพคะฉิ่นและทหารพม่า จนทหารพม่าเสียพื้นที่ควบคุมชายแดนในพื้นที่รัฐคะฉิ่นติดกับจีนทั้งหมดให้แก่กองทัพคะฉิ่น และจีนสั่งปิดด่านทันที တဲဝဲဒၣ်ပံးဃာ်ဝဲဒၣ် တၢ်မၤလဲၤမၤကၤ အပဲတြီ Laiza အံၤန့ၣ် တဲဝဲဒၣ်ဟဲကဲထီၣ်ဝဲဒၣ်အသးလၢပယီၤသုးသ့ၣ်တဖၣ် ဖဲအဝဲခးလီၤသးဒီးကခ့ၣ်အခါန့ၣ် အဝဲစိဝဲဒၣ်ကခ့ၣ် မၤဝဲဒၣ်ကခ့ၣ်တနၢၤဘၣ် အဃိသတးန့ၣ် လီၢ်ကဝီၤလၢအဘူးတၢ်လီၤဝဲဒၣ်အသး တရူးကီၢ်ဒီးကခ့ၣ်ကီၢ်န့ၣ် တဲဝဲဒၣ်လၢကခ့ၣ်မၤန့ၢ်ဂုၤဒၣ်ဘျ့ဒီး အဃိသတးဒီးန့ၣ် တဲဝဲဒၣ်စးထီၣ်ဖဲန့ၣ်န့ၣ်လီၤ. တရူးပံးဃာ်ဝဲဒၣ်တၢ်မၤလဲၤမၤကၤအပဲတြီ Laiza တထံၣ်ဃီပြးကလာ်န့ၣ်လီၤ. ဘၣ်ဆၣ်သနာ်က့တဂီၤညါဒုးအိးထီၣ်လံ တဲဝဲဒၣ် ဖဲကခ့ၣ်လဲၤထံၣ်လိာ်သးဒီး တရူးသ့ၣ်တဖၣ်န့ၣ် မ့ၢ်လဲၤတၢၣ်ပီၣ်တၢၣ်ပီတဲသကိးမတၤဒုဂ့ၢ်မတၤဒုကျိၤလဲၣ်ဒုးပတဲတဘၣ်ဘၣ်. ကခ့ၣ်န့ၣ်မ့ၢ်အၢၣ်လီၤတရူးမတၤဒုလဲၣ် တၢ်ကစီၣ်တပာ်ဖျါဝဲဒၣ်စ့ၢ်ကီးဘၣ်. ဘၣ်ဆၣ်သနာ်က့ဒီးန့ၣ်ဒုး ပထံၣ်ဘၣ်လၢခီဖျိလၢတရူးပံးဃာ်ဝဲဒၣ် Laiza အဝဲဒၣ်တၢ်မၤလဲၤမၤကၤအပဲတြီအံၤ ပှၤကဲထီၣ်တၢ်ကိၢ်တၢ်ဂီၤလၢပှၤကခ့ၣ်ဖိအဂီၢ်ဖးဒိၣ်ညါ ဘၣ်မနုၤအဃိသတးလဲၣ်န့ၣ်ဒီး ပှၤကခ့ၣ်ဖိသ့ၣ်တဖၣ် အဝဲဒၣ် ပှ့ၤအီၣ်ပှ့ၤအီဒၣ်အတၢ်ဖိတၢ်လံၤတၢ်ပီးတၢ်လီလၢအဟဲလၢတရူးကီၢ်သ့ၣ်တဖၣ်လီၤ. တုၤမ့ၢ်လၢပှၤပံးဃာ်ဝဲဒၣ်ကန့ၣ်ဘျီန့ၣ် ပှၤအသုဝဲသ့ၣ်တဖၣ်တၢ်ဘၣ်အီၤနးတချုးလံလီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢအသုဝဲသ့ၣ်တဖၣ်လဲၤအိၣ်ဖှိၣ်ဟဲက့ၤဘျီန့ၣ် တရူးအိးထီၣ်န့ၢ်ကဒါက့ၤအသုဝဲသ့ၣ်တဖၣ်တၢ်မၤလဲၤမၤကၤအပဲတြီလံ. ဝံၤဘျီန့ၣ် အဝဲဟဲက့ၤထိၣ်သတြီၤကဒါဒီးဝဲဒၣ်လၢ ယိၤဒိၣ်ကလံၤကၠီၣ်တပၤ အဝဲကွဲးဝဲဒၣ်ကကအံၤ กลับกัน พื้นที่รัฐฉานเหนือ ที่ทหารฝ่ายต่อต้านกลุ่ม TNLA MNDAA และพื้นที่ว้า UWSA บางส่วน จีนยังคงปิดด่านเงียบ เพราะ MNDAA ไม่ยอมคืนพื้นที่ยึดครองให้แก่ทหารพม่าคืนตามคำขอของจีน အဝဲန့ၣ်ကွဲးဝဲဒၣ်ကကန့ၣ် တဲဝဲဒၣ် ပဟဲက့ၤကွၢ်ကဒါက့ၤလၢ အဝဲ ယိၤဒိၣ်ကလံၤကၠီၣ်လၢအမ့ၢ်ဝဲဒၣ် TNLA ဒီး MNDAA ဒီး UWSA အတၢ်လီၢ်ဘၣ်တနီၤနီၤ တဲဝဲဒၣ် ပဲတြီတၢ်မၤလဲၤမၤကၤအပဲတြီလၢ တရူးပ့းဃာ်ဝဲဒၣ်န့ၣ် ခါခါအံၤ တဲဝဲဒၣ် တဘၣ်တၢ်အိးထီၣ်ဝဲဒၣ်ဒံးဘၣ်. ဟဲသးခီဖျိလၢ တဲဝဲဒၣ်ဘၣ်တဘၣ် အဝဲန့ၣ် နိၡၣ်စဒ့း ဒုးအိၣ်ထီၣ်ဝဲဒၣ်တၢ်သံကွၢ် တဲဝဲဒၣ်ဘၣ်တဘၣ်ကဟဲသးခီဖျိလၢ MNDAA န့ၣ် အဝဲတဟ့ၣ်လီၤကွံာ်ဝဲဒၣ်တၢ်လီၢ်တၢ်ကျဲလၢအမၤန့ၢ်ကွံာ်ဝဲဒၣ်ပယီၤသုးသ့ၣ်တဖၣ်အတၢ်ဘၣ်အဃိန့ၣ်ဧါ. လီၤဆီဒၣ်တၢ်ဝ့ၢ်လါၡိ လၢပယီၤသုးလိၣ်ဘၣ်က့ၤဝဲဒၣ်အဒိၣ်ကတၢၢ်တဝ့ၢ်အံၤန့ၣ် တဲဝဲဒၣ်လၢ MNDAA တဟ့ၣ်လီၤက့ၤဝဲဒၣ်လၢအဝဲပယီၤသုးအစုပူၤဒံးဘၣ်ခီဧါ, မ့ၢ်ဟဲသးလၢတၢ်ဂ့ၢ်ဒ်အံၤခီဧါ အဃိန့ၣ် တရူးတအိးထီၣ်န့ၢ်အသုဝဲသ့ၣ်တဖၣ် တၢ်မၤလဲၤမၤကၤအပဲတြီဒံးဘၣ်န့ၣ်လီၤ. အဝဲန့ၣ် နိၡၣ်စဒ့း ဒုးအိၣ်ထီၣ်ဝဲဒၣ် တၢ်သံကွၢ်ကကန့ၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် တရူးအတၢ်ဟူးတၢ်ဂဲၤ လၢကလုာ်ဒူၣ်သ့ၣ်တဖၣ်အဖီခိၣ်တဘျီကဒီး, မ့ၢ်ကွၢ်ဒုးဘၣ်ဒိဒုးဘၣ်ဒိဆါလၢကလုာ်ဒူၣ်က့နၤ, တၢ်အသုဝဲသ့ၣ်တဖၣ် ပမ့ၢ်တဲလိၤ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  ကမၤနၢၤ ပယီၤသုးကကါအံၤန့ၣ် အသုဝဲသ့ၣ်တဖၣ် အဘၣ်သူတၢ်ဆၢကတီၢ်အနံၣ်အလါစှၤဝဲလဲၣ်. တနီၤနီၤန့ၣ် ဒုးတၢ်အနံၣ်တစှၤဆံဘၣ် လိၤလိၤကမၤလဲၤတုၤလဲၤတီၤပယီၤသုးန့ၣ်တမီၢ်အံၤန့ၣ် ဘၣ်သူတၢ်ဆၢကတီၢ်တစှၤဘၣ်, လၢကျိၣ်လၢစ့တစှၤဘၣ်, သွံၣ်ထံသးသမူလၢာ်လီၤမၢ်ကွံာ်တစှၤဘၣ်. ဘၣ်ဆၣ်သနာ်က့ဒီး တုၤမ့ၢ်လၢနမၤနၢၤယါဘျီ တရူးမၢနဟ့ၣ်လီၤကဒါက့ၤ ခီလီၤလီၤဘျီ ပှၤကနၣ်တၢ်တခါန့ၣ် အဝဲဒၣ်ဘၣ်တဘၣ်ဒီး MNDAA မၤဝဲဒၣ်တကဲတဝါယံၤဘၣ်တၢ်တခါအံၤ, တမံၤဂ့ၤတလၢ်ဂ့ၤဒီး ယဆိကမိၣ်သးလၢ တၢ်အိၣ်သးမ့ၢ်ကမၤသးဒ်လဲၣ်ခါဆူညါဃီန့ၣ် ပတဲတဘၣ်ဘၣ်နီၤ. အဝဲအံၤမ့ၢ်ဝဲဒၣ် နိၡၣ်စဒ့း အတၢ်ကစီၣ် လၢကွဲးလီၤဃာ်ဝဲဒၣ်ဖဲတနံၤညါအံၤ, ယဟံးန့ၢ်ဒီးယဟဲတဲဂုာ်ကဒီး တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လၢပှၤကညီကျိာ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲထဲအံၤလီၤ. တၢ်ဘျုး.